မ့ၢ်ဧါ, ပလဲၤဟဲကါခံခိၣ်, လဲၤကါခံခိၣ် လဲၤတုၤလၢနဟံၣ်ဒံး, နအီၣ်ထီၣ်အံၣ်ဘျီမး, ကအီၣ်ထီၣ်အံၣ်န့ၣ်ဧါ, ဝဲမၤနီၣ်ဘၣ်ဒီး အဝံၤလီၤ အဝံၤလီၤ ဝံၤလီၤ ဝံၤလီၤ ကအီၣ်ဝံၣ်တပှၢ်ခါန့ၣ်, ဒီးနၤဒ်, နတဲ, တၢ်လၢပယီၤန့ၣ် နာ်အီၤဘၣ်ဒၣ်ဘၣ်ဒၣ်, ယီၤဘၣ်အံၣ်ဒီးငၣ်လံလီၤ, ယီၤဘၣ်ပှၤအံၣ်အီၤဒီးငၣ်လံလီၤ, အဃိန့ၣ် ယဲတနာ်တဘူၣ်ဘၣ်, အယီၤဘၣ်ထီၣ်အံၣ်မး, ယီၤထီၣ်အံၣ်အငၣ်လံလီၤ, မ့ၢ်လီၤ, တဲဝဲဒ်လဲၣ်, ယီၤပှၢ်တခံလၢာ်, နကအီၣ်ထီၣ်အံၣ်ယံလၢ်, နဘၣ်မ့ၢ်ဆဲးနကပၤနဘၣ်အီၣ်ဝဲလၢ အီၣ်ထီၣ်အံၣ်ဝံၣ်မးယၤအံၤ, ဝဲဒၣ်တၢ်ဘျီန့ၣ်ဝဲဒၣ်, လဲၤမၤဖုးယၤဒ် အီၣ်ထီၣ်အံၣ်မးမးမးဘျီဒီး ပှၢ်ဟဲထီၣ်ကဒါတထံၣ်ဃီယလီၤနၤ, ဖုးယီၤ, ဖုးယီၤဘျီ, ကဲ အကပ့ၤန့ၢ်ယကါခံယဲ, ဝဲဒၣ်အကပ့ၤန့ၢ်ယကါခံဘျီဒီး, ထီၣ်အံၣ်အိၣ်တတီၢ်ကါခံ, ထီၣ်အံၣ်နီၤ, အီၣ်ဝံၤလံ, အီၣ်ဝံၤလံ ဟဲထီၣ်ဟးနီတဘျီလၢယၤ, ဝဲလိၣ်, ငါလံဒ်ဆံဝဲ ငါအံၤဒ်ဆံဝဲ, လဲၤယူၤညၣ်, လဲၤယူၤညၣ်အံၤ ပှၤယူၤညၣ်လံ, ယူၤညၣ်ဖဲလဲၣ်, ဖဲလဲၣ်န့ၣ်, ဖဲ ဖျါခံခံပူၤယၤန့ၣ် အိၣ်ဆူၣ်လီၤဘၣ်, ကီၢ်စးဒီလံန့ၣ်, အၢ အၢ ယၤဒီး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 , ဘၣ်လဲၣ် အိၣ်လၢလၢပူၤတပှၢ်, အိၣ်လၢလၢပူၤန့ၣ် အသုးခိၣ်န့ၣ်, အိၣ်ဝဲလၢအလီၢ်န့ၣ်လၢ မဲာ်ဝါခံဂၤ, အိၣ်ဝဲ, အိၣ်လၢလၢပူၤလၢ, အိၣ်လၢဝၤလံပူၤဝဲ, ဟဲလၢခဲအိၣ်ကီး, နဟဲထီၣ်မးလၢ, ဟဲထီၣ်ဝဲဒၣ်, ပှၤက့နီၢ်ကီၢ်နံၤဒီးနံၤဘၣ် နထံၣ်ဘၣ်နီၢ်ကီၢ်နီတဘျီဘၣ်နီၤ, အခဲအံၤလီၤနီၤ, ယလီၤတဲာ်လံအခွါ, လီၤတဲာ်လံ, လီၤတဲာ် လီၤတဲာ်စဲးဒီး, လီၤတဲာ်လံအခွါ, တၢ်လီၢ်အိၣ်ဝဲ, နက့ၤထံတိ, ကွဲးလၢလံာ်ပူၤန့ၣ် မိၢ်လံာ်ပူၤယၤ, ဖဲလဲၣ်, ကွဲးလီၤ, မၤလၢဖုယီၢ်သ့ၣ်နီၣ်ဘၣ်အကီၢ်, ဖုယီၢ်တူၢ်ဖိလံ ဒီးဝဲမူပၢ်, ဖုယီၢ်ဆိဘျိ ဆိဘျိ ဆိဘျိ ဆိဘျိ, ကွဲးလီၤ ပှၤက့ၤထံၣ်ဆါလီၤမးဖု, နံၤတပှၢ်တၢၢ်ဘၣ်သးအံၣ်ဆါဆံၣ်ဆါ, အံၣ်ဆါနအိၣ်ဖဲလဲၣ်, ဆီဘ့ၣ်ဒၢးလၢစၢၤဂီၤဒီး, ဒၢးစၢၤဖုထီၣ်ဒၣ်လၢန့ၣ်, ဖုယီၢ်ဆီဝဲဒၣ်, ဖုယီၢ်ဆီဝဲဒၣ်, နတက့ၤကၠီၤတၢ်အိၣ်ဝဲန့ၣ်, တၢ်သးဘ့ၣ်န့ၣ်, တၢ်တဆံသးဘ့ၣ်န့ၣ်ဘၣ်, ဘၣ်က့ၤဘုဒိၣ်လီၤ. ပှၤဒၣ်ဝံၤတၢ်နၤ, ယူၤထီၣ်, ယူၤထီၣ်, ယူၤထီၣ်တုၤလၢန့ၣ်, ယူၤထီၣ် ယူၤထီၣ်, နယူၤထီၣ်လံ, ယူၤထီၣ် ယူၤထီၣ်, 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 န့ၣ်ဒ်အပာ်လံလၢသ့ၣ်ခံန့ၣ်ဒ်, လၢသ့ၣ်ခံန့ၣ်ပာ်လံ ဟဲဟံးဝဲစ့ဖးယံာ်လံ ဖုယီၢ်မၤစိာ်ဒၣ်လီၤ, ဖုယီၢ်ခီစူၤဒီးတဲတၢ်, မ့ၢ်ဝဲ, ဆီယူၤယါလဲၣ်, ဆီယူၤ, လီၤမၢ်ကလိာ်ခွါ, ပှၤလၢနီၣ်ဂံၢ်တဂၤ, နီၣ်ဂံၢ်တဂၤန့ၣ်လီၤ, ပှၤကဆှၢညၣ်ခါတတီၤဆှၢနီတဘျီလီၤ, နီၣ်ဂံၢ်န့ၣ်, နီၣ်ဂံၢ်မၤကွံာ်မၤပာ်လီၤ, နတကဲကီဖုဘၣ်ယၢ်, Hello, ပူၤယၤလၢပှၤအံၤ မုၣ်ကနီၤ မုၣ်ကနီၤ မုၣ်ကနီၤပှၢ်, ကမၤ မၤနၤမဲာ်ရှဲရှဲလၢဘၣ်ရှဲ, နီၢ်ပှၤတနီၤန့ၣ် နမၤနမၤတၢ်လဲၣ်, နမၤမတၤလဲၣ်, အိၣ်လၢတံၤကယဲၢ်န့ၣ်, အိၣ်လၢတံၤကယဲၢ်, ယအိၣ်ဒၣ်လၢကစၢၢ်ဒီးလၢ်, အီၣ်မ့ၤဝံၤဒံးဘၣ်, အီၣ်မ့ၤဝံၤဒံးဘၣ် အိၣ်ခိးနၤဒီး အိၣ်ခိးအီၣ်မ့ၤလၢနၤ, အိၣ်ခိးအီၣ်မ့ၤလၢနၤ, နအီၣ်မ့ၤဝံၤလံဧါန့ၣ်, ယပြိဒီးမုၣ်ကနီၤလၢသုးက့ယဲၢ်, နတၢ်, အလဲၤတဂ့ၤဝံၤတၢ်န့ၣ် အိၣ်လၢကစၢၢ်ဒီးဝဲ နအီၣ်ဝံၤ, အီၣ်ဒံးဘၣ်တနၤ, ဟဲဒၣ်တဂၤလၢယခွါ, ဟဲတဂၤအဝဲမၤဖျါဘၣ်, ဖျါလၢတၢ်တဘ့ၣ်, ဖျါလၢတၢ်တဘ့ၣ်အကိးညါကဲ အန့ၣ်မးတတဲဒၣ်ဒီး, ကလၢ် မတၤတဂၤလဲၣ်အံၤ, တဲဘၣ် ဟဲဝဲနုာ်တဂၤဒီးလံမး, ဟဲဒီးဖျၢၣ်ဒီးလံနၤ ဝံၤတၢ်လံ, KO KO မး, KO KO, ကိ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 , ကိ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 , နကျီၢ်သၢ, အကျီၢ်ပနၢ်န့ၣ်မး ဒီးယမဲာ်ဆှးတသ့လဲၣ်, ယၤကါလံ, ဒီးဟီၣ်ဒီးတၢ်လဲၣ်နၤ အိၣ်တကိးလီၤသုဒီး ကနီၣ်မးမးတလံၤဆူ, ဆီမိၢ်တလူ ဆီဖးလူအါ, မၤရ့န့ၣ် နအီၣ်ဝံၤလံဧါ, ပခိၣ်စူၤလံယပအိၣ်အံၤ, ဒီးတကံ, နအိၣ်ဒီးမူခိၣ်စူၤလံဧါ, ယလဲၤစူၤယလီၤ ကဆှီအခါလံလီၤ တကၠိစူၤလီၤဒီး, တၢ်ခါအံၤတၢ်ဖျီၣ်စုလီၤ, ပှၤဖျီၣ်လီၤစု, ပှၤဖျီၣ်စု, ပှၤဖျီၣ်စု ပှၤဖျီၣ်ဖဲလီၤ, တမ့ၢ်ဖနၣ်စိၤ ဖနၣ်စိၤန့ၣ် အိၣ်တခါန့ၣ် ထီန့ၢ်တၢ် နမ့ၢ်ကးဂံၢ်ယၤလဲၣ်, ယမၢလီၤတကယၤတဘ့ၣ် ကွၢ်ဘၣ်ထီၣ်ကဲ, နံၣ်လံဧါ, နံၣ်ဒံးဝဲလၢ, မၢလီၤ တတုၤဒံးဧါ, တုၤဒံးဘၣ်, ကနီၣ်မးပစဲထူ ဆီမိၢ်တလူ ဆီဖးလူအါ, နဝဲဒၣ်န့ၣ် တၢ်သုမၤမတၤလဲၣ်, သီၣ်သ့ ကနၣ်တသ့လဲၣ်. ပယီၤတဲဒၣ်ဒီး ယသရၣ်လါပြံလၢဖီနမူဒီးလံ, နအိၣ်ဖဲလဲၣ် နအိၣ်ဖဲလဲၣ် လၢဖီနမူလၢ်, ဖီနမူလၢဂ့ၤလံ, ဒီးမဟါလၢယလဲၤလီၤတုၤလါလၢညါတဘ့ၣ်, လဲၤလီၤတုၤလၢကီၢ်လၢ ကီၢ်လၢညါ, သရၣ်တလဲၤယံၤနီၢ်ကၠိၣ်ဒီး အိၣ်ဒံးဖးယံာ်ဒံးဧါတၢ်န့ၣ်, ဟါဒၣ်, အိၣ်ဘူးလဲၣ်, အိၣ်ဘူးလဲၣ်, ကျဲဝါလၢတကပၤ, ဝဲပက့ၤပာ်ကါဝဲဘၣ်န့ၣ် ဝံၤလီၤ, မ့ၢ်ဟးက့ၤထီၣ်ဒၣ်ကျဲမုၢ်ပူၤ ပလဲၤဖဲယဖီၣ်သဲစး လဲၤလီၤစဲးဝဲဘျီ စုထၢတုၤ, ကျမမသိဘူး ကျမတခါမသွားဘူး, သ့ၣ်ညါအိၣ်ဒီးထံကျိဖးဒိၣ်န့ၣ် ဘၣ်ယၤကလဲၤလၢညါ, သရၣ်လါပြံတဲဝဲ ကဖီအံၤယၤဆီတဘ့ၣ်ဒီး ယလဲၤလီၤဒီး အဆီတအိၣ်နီတဘ့ၣ်ဒီး အ့ မ့ၢ်ကပီၤ မ့ၢ်ကပီၤယၤခွါဒိၣ် မုၢ်ဂၤစဲးဒၣ်အိၣ်ဆူၣ်ထီၣ်လံဧါ, ဟဲထီၣ်လၢသဘာဝဃီ, ဒီးတဲဒၣ်သရၣ်တဲ, တဲဘၣ်ဘၣ်လၢ, အိၣ်ဒီး, အိၣ်လၢသဘာဝ ကကိညၣ်လီၤ အဝဲ နီၢ်မုၢ်ဆူၣ်ဝဲတၢ်ကၠီၤသနီၤ ဖဲလဲၣ်နပျးဝဲနပုၢ်နဝဲၢ်နမိၢ်နပၢ် အဲၣ်ဒိးထံၣ်သးဖုယီၢ်တဖၣ်န့ၣ်ဒ်, တအိၣ်လၢဟံၣ်ဘၣ် လဲၤထီၣ်တၢ်ဆါဟံၣ်တဲမး, ဒီးယတံၤဝဲန့ၣ် ယတံၤ မ့ၢ်ဧါ, နၤလၢဂ့ၤ, အီၣ်တဘၣ်အီၤ, ဝၤလၢဂ့ၤဒီးသုးခိၣ်, ဝၤတနၤန့ၣ်, အန့ၣ်နမိၢ်ဧါ, အိၣ်ဆူၣ်အိၣ်ချ့လၢ်, လၢတဂၤန့ၣ်မး, ကၠီဒိၣ်, နၤလၢဂ့ၤကၠီဒိၣ်နီၤ, ဝၤလၢဂ့ၤနီၤ, ဆူၣ်ချ့, ဒီးလၢပကဆ့ၣ်နီၤလၢတဂၤန့ၣ်မး, တမါအီၤတၢ်န့ၣ်, ယၤ, တမါ, ဝဲမါ အီနုနုကွံာ်, အိၣ်နၤပတနၤန့ၣ် မ့ၢ်ကီးတရူးတရၣ်န့ၣ်, တရူးန့ၣ်အိၣ်လီၤ, တရၣ်အိၣ်ယ့ၢ်လီၤ, ယတရၣ်အံၤမုာ်လၢယၤတပှၢ်, ညါဘီၣ်န့ၣ်ပှၤကၢတလၢဒိၣ်ထီၣ်လၢခံ, ခဲအီၤကီး သၢ ဟဲထီၣ်သၢ သရၣ်, ဟဲထီၣ်မံသရၣ်က့ၤမးဝဲဟံၣ်ဘျီ, ဟဲထီၣ်ကိးပကဲတၢ်မၤလိ, ဟဲအီၣ်မ့ၤလၢယံၤဒံး တၢ်ဘျီန့ၣ် ယဖီမနုၤလဲၣ် တခိးညၣ်, တၢ်ဖိညီညၣ်, သူၣ်ညၣ် သူၣ်ညၣ်, စီၤကပီၤမိၤဆှၢထီၣ်, တၢ်ဘျီန့ၣ်, နဘၣ်တိၢ်ဒီးယၤယဲၢ်အီၤန့ၣ် တၢ်စံးဘျုးအဝဲသ့ၣ်ဘၣ်ဟဲထီၣ်တၢ်မၤလိ စူးပံၤပှၤ, ဖဲန့ၣ်တၢ်ဘျီန့ၣ် ဖဲနထံၣ်တလံၤ, ဖဲထံၣ်တလံၤခါန့ၣ်ယၤ, မ့ၢ်ဝဲ မ့ၢ်ဝဲတၢ်ဘျီန့ၣ်, နလဲၤဖီမ့ၤဧါ, ဘၣ်ဖီမ့ၤမး, တၢ်အိၣ်ဖှိၣ်, တၢ်အိၣ်ဖှိၣ်, နံၣ်တၢကဝီၤ 19 နံၣ်တၢတၢ်အိၣ်ဖှိၣ် တၢ်အိၣ်ဖှိၣ်, မ့ၢ်မ့ၢ်မ့ၢ်တၢ်ဘျီန့ၣ်, ဟဲလီၤလံဧါ, ဟဲလီၤလံဧါခွါ, တၢ်ဘၣ်ဒီးအိၣ်ဒၣ်ဘၣ်စၢၤ, တၢ်လၢမိၢ်မိၢ် မိၢ်မိၢ် မ့ၢ်ဘၣ် ပှၤသုးဖိမ့ၢ်က KO KO န့ၣ်, KO ဝဲလၢ LOO ဝဲ, MOO, မိၢ်မိၢ်အနုနု, မိၢ်အနုနုကွံာ်ဒီး, မိၢ်မိၢ်ဝဲ, ကလၢယၤတချုးဘၣ်, မိၢ်မိၢ်စကဲတမ့ၢ်ဘၣ် မိၢ်ပကဲ တၢ်လၢ နဟံၣ်အိၣ်ဒီးလါယါ ဘၣ်က့ၤမံတနၤ သရၣ်မ့ၢ်က့ၤလီၤဖီနမူလၢခံ, ဟဲက့ၤမံတနၤဒီး လၢနဂီၢ်ဒုး ယမၤလၢဘီသိၣ်ညိဟံၣ် ယလဲၤမးလၢနီၢ်ကဲအိၣ်, မုၢ်အကဲအိၣ်ဖးန့ၣ်, ယက့ၤဝဲလၢမုၢ်ဂီၤ က့ၤဝဲလၢမုၢ်ဂီၤဒီးတနၣ်ရံၣ်န့ၣ်လီၤ, ပၢ်လၢတဲဒၣ်န့ၣ် ယက့ၤလၢမုၢ်ဂီၤဒီးတနၣ်ရံၣ်ဘျဲၣ်ညါ က့ၤလီၤလၢညါတဂီၢ်လၢကီၢ်လၢန့ၣ် မၤတဘူၣ်နၤရၣ်, ပမ့ၢ်တဲတၢ်လီၤမဲာ်စးခါ, ပှၤမၤန့ၢ်ယၤလၢတၢ်ဖးဂီၤတခါန့ၣ်ဒုး ပှၢ်မုာ်ဝဲယၤဆါက့, မုၢ်တဝါဒီးဆီအိၣ်အိၣ်လီၤ, ထွံၣ်, ထွံၣ်အိၣ်အိၣ်လီၤ, ပှၤမၤသံန့ၢ်ဖုယီၢ်ထွံၣ်ညၣ်ဖုယီၢ်စံၣ်ယံၤမး, ဘၣ်ဒၣ်တၢ် မုၢ်ဂီၤဆီအိၣ်လီၤ, အိၣ်, အိၣ်, ကမၤတၢ်တဂၤန့ၣ်, အပုၢ်မုၣ်ဝဲ, သရၣ်ပုၢ်, အဖိဒိၣ်မုၣ်ကီ, ဝဲမုၢ်ဂၤ, ဝဲမုၢ်ဂၤ, နၤန့ၣ်တံၢ်အီၤ ဒီးကလၢနတပျး နမိၢ်နပၢ်သ့ၣ်နၤ ဟ့ၣ်တကွၢ်ဖုယီၢ်ယသ့ၣ်, အထံၣ်ဝဲလီၤ, ဝဲတံၢ်, ဝဲတံၢ်, နဖိမုၣ်န့ၣ်ဟ့ၣ်ယၤမး, အိၣ်ဒၣ်ဖိတဂၤန့ၣ်, အိၣ်ဆူၣ်အိၣ်ချ့လီၤနီၤ, မ့ၢ်အိၣ်ဆူၣ်အိၣ်ချ့ မ့ၢ်, နမ့ၢ်လဲၤလၢန့ၣ် နကအီၣ်ဘၣ်ဃိးဘၣ်ထံလၢအဟံၣ်ဒီး ကလဲၣ်, ဒီး, ပှၤကညီအံၣ်ထံ, ဃိးဘၣ်ထံဒီး, ဒီးကထံပီၣ် ကထံပီၣ်, န့ၣ်အံၤမ့ၢ် ဘၣ်ဒိဘျီ, ကထံပီၣ်, ကထံပီၣ်န့ၣ်ဒီး, အီၣ်ဝံၤကစးယါမးအဒိ, မ့ၢ်ပှၤလဲၤတဂၤ, ပာ်လီၤသ့ၣ်တကူၣ်, အ့ၣ်, မ့ၢ် အ့ၣ်တန့ၢ်ဘၣ်နမ့ၢ်ကါ, လၢယၤဘၣ်, န့ၢ်ဘၣ်ခွါ ဒီးတရူးတဂၤန့ၣ်ဒိထံဧါ, ဆ့ဘိဖျီ, အခီၣ်ဖံး, မၤဝဲအခီၣ်ဖံးကကရဲကရဲဒီး, တၢ်တကါန့ၣ်မး, ဒီးတၢ်ကါလီၤ, ကဲ, ပဒိဗီဒီယိုကဲလီၤ, လၢအီထီၣ်တဂၤ, လၢကပၤတဂၤကလီၤ, ကမံလၢ် ဝဲထီၣ်, တနၤန့ၣ် အလိၤလၢ်ဒၣ်မဟုတ်လား, မီ, ပှၤတနၤန့ၣ် ပကအိၣ်တကိး, အဝဲတနၣ်ရံၣ်ဆံးလဲၣ်န့ၣ်, တနၣ်ရံၣ်ပှဲၤထံၣ်လဲၣ်, တနၣ်ရံၣ်ဃိးထံၣ်အီၤန့ၣ်. လၢက့ယိၤ, က့ယိၤဝဲလဲၣ် ကနၣ်တံၤလီၤလံ, ဝဲကိးနံၤတန့ၢ်ဒီးသရၣ်ဒီး, သရၣ်အံၤအီတဘျုး ဖးန့ၢ်ယဲလီၤ, ဖးန့ၢ်ယဲလီၤ, ယဖးန့ၢ်ယဲလီၤယၤ, အီတဘျုးကနၤ, အီလၢတဘျုးဟၢန့ၣ်က့ၤ မုၣ်ကနီၤ ဒိတအိၣ်ဧါ, ကလံၤမးတမုၣ်ကနီၤဒံးဘၣ်, လၢကမါဖိသၣ်ပၢ်န့ၣ်ဟံးဝဲန့ၣ်, လၢကမါဖိသၣ်န့ၣ်ဟံးန့ၢ်မး လၢကတိၢ်န့ၣ်, ဖုယီၢ်မါဖိသၣ်လဲၤလၢကီၢ်ချၢန့ၣ် တဲဒၣ်ဒီး, ဟါ, ဝဲဒၣ် အကစၢ်လီၤဝဲ ကသံလီၤတယံာ်လၢၤဘၣ်. ကွၢ်ဖုယီၢ် video တဲဒၣ်ဒီး ဖုယီၢ်စဲးစဲးလီၤအံၤ, မတၤလဲၣ်, မတၤလဲၣ် ကွၢ်ဖုယီၢ်, အကွၢ်ဖုယီၢ်မးမး, တၢ်တပံၤဒီး, တပံၤဝဲ တၢ်အုးဝဲဒၣ်. ပှၤမ့ၢ်ကး ဖုယီၢ်နအိၣ်ဖဲလဲၣ်, အိၣ်လၢဘီကီး, အိၣ်လၢဘီကီး. ပှၤဆိကမိၣ်လၢ အဝဲတလၢ်ရၢ်ပၢၢ်ခိးကွၢ် နဂီၤဃဲကဲ ဘၣ်ဃးဘၣ်နကစၢ်လီၤန့ၣ်, တဲပျးန့ၣ် အကစၢ်လီၤဒီး ဘူးထီၣ်ဘူးလီၤလၢကက့ၤတၢ်ပူၤလံ, လဲၤကွၢ်နီၣ်ဝံၤလံတၢ်သွၣ်ခိၣ်န့ၣ် အိၣ်လၢမိၢ်ဖၢဝဲ, အိၣ်လၢမိၢ်ဖုဂၤန့ၣ် တၢ်တသံထံၣ်, ဟဲဖဲလဲၣ်, ဟဲလၢမိၢ်လံပူၤဝဲ, တရၣ်, တရၣ်မၤတၢ် နဟဲမၤလီၤ, ဟဲဝဲဒၣ်, ပှၤဖီနမူရၢ်အံၤ အဝဲလၢကနၤ, လၢကနၤ, ပှၤထီၣ်လဲၤ ပှၤထီၣ်လဲၤ ပှၤထီၣ်လဲၤဝဲနဟံၣ်န့ၣ် ပှၤစဲးဖီဝဲလဲၣ် ပှၤစဲးဖီလၢယအိၣ်လၢ မ့ၢ်ဝဲလဲၣ်. ပှၤကၠိဖိသ့ၣ်မနုၤမး, တနံၤညါမုၢ်လွံၢ်နံၤ ခဲအီၤမုၢ်ယဲၢ်နံၤယဲၢ်ဒီးတၢ်, မ့ၢ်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 , ကလၢယက့ၤဘီကီးလံ, ကီးလၢဟါယက့ၤဘီကီးလံလီၤ. ဖုယီၢ်ဟံၣ်အိၣ်လၢဘီကီးတဖျၢၣ်, လၢကဘီယူၤကွံာ်ဃၢန့ၣ်, ဖးန့ၣ် အဲဝဲနံၤလဲၤကူ, တိၢ်, အီၣ်မ့ၤဝံၤလၢ အီၣ်မ့ၤဒီးမတၤလဲၣ်, နအီၣ်မ့ၤဒီးမတၤလဲၣ်, ဆိကမိၣ်တၢ်လၢထီၣ်အံၤ, အီၣ်မ့ၤဒီးဘီ, OK, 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 OK ဝဲလၢဆီဒံၣ်န့ၣ်ဖျၢၣ်ဒီး အိၣ်ဝဲလၢ ကဲပကပ့ၤဖဲတပာ်ဝဲဒၣ် ပှၤထီတလၢကဲကဝီၤကွၢ်တၢ်တလၢ 18 မံးနံးလံ တၢ် တၢ်ဘျုးနီၤ တၢ်ဒီး အိၣ်ဆူၣ်အိၣ်ချ့ ကၠူကၠူ ဟဲကီး ဟဲကီး ပာ်နဲပျီလဲၣ်ကွၢ် ကတဲဒၣ်ဒီးလၢ သရၣ်လၢပြူၣ်အိၣ်ခိး